ဂၢၢ်လၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၢ်ထီၣ်သ့ၣ်တဖၣ် ခီဖျိလၢတၢ်ဆၢကတီၢ်တၢ်အိၣ်သးတဒ်သိးလိာ်သးအဖီခိၣ်န့ၣ် ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မုၢ်တဂီၤညါအံၤ ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. ပဆၢထၢၣ်ဘၣ်က့ၤလၢ မုၢ်ဂီၤဒီးဆၢကတီၢ်နၣ်ရံၣ်အံၤ ဒီးမ့ၢ်ဒၣ်ကစၢ်ယွၤအတၢ်ပာ်မူဒံးပှၤ, ဒီးတမ့ၢ်လၢပအိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါအဃိဘၣ်. မ့မ့ၢ်တခီမ့ၢ်လၢကစၢ်ယွၤ အတၢ်အဲၣ်ဒီးအတၢ်သးကညီၤ ဒီးအတၢ်ပာ်မူဒံးပှၤဒ်သိးဒီးပကမူ ဒီးမၤလၤကပီၤဘၣ်ဒံးပကစၢ်အဃိန့ၣ်ဒီး ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး. မုၢ်တဂီၤအံၤ နီၢ်ကစၢ်ဒၣ်ဝဲ ဒ်ယဒိးန့ၢ်ဘၣ်က့ၤတၢ်ခွဲးတၢ်ယာ် လၢ ပကဟ့ၣ်ခီဟ့ၣ်နီၤ ဒီးမၤလိသကိးကစၢ်ယွၤအကလုၢ်ကထါအဖီခိၣ်န့ၣ် တဂီၤညါအံၤဒ် ပဝဲၢ်ခွါပှၤပလီၢ်ဆ့ၣ်နီၤပာ်ဖျါထီၣ်ဝဲဒၣ်အသိးန့ၣ်လီၤ. လၢလံာ်တၢ်ကတိၤဒိ ဆၢဒိၣ် 4 ဆၢဖိ 23 န့ၣ် လၢနပၢၢ်တၢ်ခဲလၢာ်အကျါန့ၣ် ပၢၢ်ပသး, ပကဘၣ်ပၢၢ်ပသး. ပဝဲ ပှၤကညီ လၢအိၣ်ဝဲဒၣ်လၢပှၤအါဒံအါဂၤအကျါ ပဂုာ်ကျဲးစၢး တၢ်လၢပှၤကဘၣ်သူၣ်ဘၣ်သးပှၤ, ပအဲၣ်ဒိးတဲဝဲဒၣ်ပဂုာ်ကျဲးစၢးဒ်သိးဒီးပှၤကဘၣ်သူၣ်ဘၣ်သးပှၤလၢပအိၣ်မူ လၢဟီၣ်ခိၣ်မဲာ်ဖံးခိၣ်အံၤန့ၣ်န့ၣ် ပဂုာ်ကျဲးစၢးအဂ့ၤကတၢၢ်လီၤ. ပဂုာ်ကျဲးစၢးအဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢပတၢ်ဂုာ်ကျဲးစၢးအဂ့ၤကတၢၢ်အံၤအဖီခိၣ်န့ၣ်န့ၣ် အိၣ်ဝဲဒၣ်လၢပသး လၢဒ်သိးဒီးကစၢ်ယွၤကဘၣ်အသးအဂီၢ်န့ၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. ပဝဲ လၢပအိၣ်မူ လၢဟီၣ်ခိၣ်မဲာ်ဖံးခိၣ်အံၤန့ၣ်န့ၣ် ပအဲၣ်ဒိးဟ့ၣ် ပှၤလၢပအဲၣ်အီၤတဂၤ တၢ်အဂ့ၤကတၢၢ်လီၤ. ပှၤလၢပအဲၣ်တဂၤန့ၣ်န့ၣ် ပအဲၣ်ဒိးဟ့ၣ်ဒၣ်တၢ်အဂ့ၤကတၢၢ်လီၤ. တၢ်ဂ့ၤန့ၣ်မးန့ၣ်န့ၣ် ဂ့ၤန့ၣ် ဒိၣ်န့ၢ်အါန့ၣ်မ့ၢ်အိၣ်န့ၣ် ပအဲၣ်ဒိးဟ့ၣ်ဒၣ်အဂ့ၤကတၢၢ်ဒ်န့ၣ်လီၤ. အဝဲန့ၣ်ပထံၣ်ဘၣ်ဝဲဒၣ် လၢပှၤကညီ လၢအတၢ်ပာ်သး လၢပှၤလၢပအဲၣ်အီၤအဖီခိၣ်, အဃိဒီးတနံၤညါအံၤ ကစၢ်ယွၤလၢပအဲၣ်အီၤ လၢထၢနုာ်န့ၢ်ပှၤတၢ်မူအသါ လၢပသးအဖျၢၣ်အံၤန့ၣ်န့ၣ် ပကဘၣ်မ့ၢ်ပှၤသ့ၣ်တဖၣ်လၢအပာ်သူၣ်ပာ်သးဒ်သိးဒီးကစၢ်ယွၤ ကဘၣ်သူၣ်ဘၣ်သးဝဲဒၣ်. ပဂုာ်ကျဲးစၢးလၢပှၤကညီကဘၣ်သူၣ်ဘၣ်သးပှၤလီၤ. ဘၣ်ဘျီခီန့ၣ်န့ၣ် ပသးပ့ၤနီၣ်ကွံာ်ဝဲဒၣ်ပသး လၢကစၢ်ယွၤဟ့ၣ်န့ၢ်သါပှၤလၢအတၢ်မူ လၢပမူဘၣ်ဒံးဝဲအံၤ လၢကစၢ်ယွၤအဂီၢ်န့ၣ် ဘၣ်တဘျီခီန့ၣ် ပလီၤတူာ်လီၤကာ်ဝဲဒၣ် ပတဆိကမိၣ်လၢတၢ်အိၣ်လၢပညါပူၤဘၣ်. အါတက့ၢ်ပဆိကမိၣ်တၢ်လၢအချၢသ့ၣ်တဖၣ်န့ၣ်န့ၣ် ပမၤဂ့ၤအီၤအဂ့ၤကတၢၢ်လီၤ. တၢ်အချၢသ့ၣ်တဖၣ်ဒီးပမၤဂ့ၤအီၤအဂ့ၤကတၢၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် တၢ်ညါပူၤဒုန့ၣ်န့ၣ် ကစၢ်ယွၤ အဝဲ မ့ၢ် အသးလီဘၣ်ဝဲဒၣ် ဒီးကစၢ်ယွၤကွၢ်ဝဲဒၣ် တၢ်လၢပပူၤပူၤလီၤ. ပမ့ၢ်ကွၢ်က့ၤဝဲဒၣ်လၢ လံာ် 1 ၡမူၤအ့လး အဆၢဒိၣ် 16 အဆၢဖိ 7 န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ်လီၤ. မ့မ့ၢ်ပှၤကညီကွၢ်ပှၤအမဲာ်, ယွၤကွၢ်ပှၤအသးလီၤ. အဃိဒီး လၢပသးအံၤအဖီခိၣ်န့ၣ်န့ၣ် တၢ်မနုၤသ့ၣ်တဖၣ်အိၣ်လဲၣ်. ပသးအံၤအဖီခိၣ်န့ၣ် အိၣ်ဝဲဒၣ် တၢ်ဆီၣ်လီၤသးသ့ၣ်တဖၣ်, ဒီးတၢ်စူၢ်တၢ်နာ်သ့ၣ်တဖၣ်, ဒီးတၢ်အဲၣ်သ့ၣ်တဖၣ်, ဒီးတၢ်သူၣ်အိၣ်သးအိၣ်သ့ၣ်တဖၣ်, ဒီးတၢ်သူၣ်ကဆှဲသးကဆှီသ့ၣ်တဖၣ်, အဝဲအံၤန့ၣ်န့ၣ်မ့ၢ်ဝဲဒၣ် လၢပသးအံၤ တၢ်လၢအတၢ်မ့ၢ်တၢ်သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. အဃိန့ၣ်ဒီး မုၢ်တဂီၤညါအံၤန့ၣ်န့ၣ် ပသးအိၣ်ဟ့ၣ်ခီဟ့ၣ်နီၤတၢ်ဂ့ၤ လၢအခိၣ်တီ လၢအမ့ၢ်ဝဲဒၣ် သးလၢအဘၣ်ယွၤအသး, အဲၣ်ဒိးတဲဝဲဒၣ်လၢ မ့မ့ၢ်လၢပယီၤကျိာ်စိၤအံၤ တဲဝဲဒၣ် ဘုရားသခင်နှစ်သက်သောနှလုံးသား, ဘုရားသခင်နှစ်သက်သောနှလုံးသား, သးလၢအဘၣ်ယွၤအသး. ပမ့ၢ်ကွၢ်က့ၤလၢအဘၣ်ယွၤအသးအပူၤန့ၣ်န့ၣ် ပမ့ၢ်ကွၢ်က့ၤလၢတၢ်ဂ့ၢ်အခီၣ်ထံးတတီၤန့ၣ် သးလၢအဆီၣ်လီၤအသးလီၤ. အဝဲန့ၣ်န့ၣ်မ့ၢ်ကစၢ်ယွၤဘၣ်အသးလီၤ. ပတဲတၢ်ဆီၣ်လီၤသးလၢပထးခိၣ်န့ၣ်ဒုး ညီကတၢၢ်လီၤ. ဘၣ်ဆၣ်သနာ်က့န့ၣ်န့ၣ် ပကဆီၣ်လီၤပသးတုၤအလၢာ်န့ၣ်န့ၣ် ဘၣ်တဲလၢပှၤလၢ ပရ့လိာ်ဘၣ်ထွဲလၢ ပခိၣ်ပဃၢၤတဂ့ၤ, ပဟံၣ်ဖိဃီဖိဒူၣ်ဖိထၢဖိဒၣ်လဲာ်န့ၣ်န့ၣ် ပကဆီၣ်လီၤပသးတုၤအလၢာ်န့ၣ်န့ၣ်န့ၣ် ပဆီၣ်လီၤသးတတုၤဘၣ်, ပဆီၣ်လီၤသးတတုၤဘၣ်. တဘျီတခီၣ်န့ၣ်န့ၣ် တၢ်ကတိၤဖိလၢအတဘၣ်လီၢ်ဘၣ်စးဒၣ်လဲာ်န့ၣ် ပအဲၣ်ဒိးထီၣ်ကိ, ပအဲၣ်ဒိးထီၣ်ကိ. အဝဲန့ၣ်န့ၣ် ဘၣ်ဘျီကီးပတဲလၢတၢ်ဆီၣ်လီၤသးလီၤ. ဘၣ်ဆၣ်သနာ်က့န့ၣ်န့ၣ် ပဆီၣ်လီၤသးတတုၤဘၣ်, ပဆီၣ်လီၤသးတတုၤဘၣ်. ပမ့ၢ်ကွၢ်က့ၤဝဲဒၣ် ဖဲလၢလံာ်ဝံယၡါယၤအဆၢဒိၣ် 66 အဆၢဖိ 2 န့ၣ်န့ၣ်, အဂ့ၢ်ဒ်အံၤ, တၢ်န့ၣ်တဖၣ်ခဲလၢာ်ယစုဒၣ်ယဲမၤဝဲ, ဒီးတၢ်တဖၣ်န့ၣ်ခဲလၢာ်ကဲထီၣ်လီၤ. ယွၤစံးဝဲဒၣ်, ဒီးယကကွၢ်ပှၤလၢ ပှၤတဂၤအံၤ, ပှၤလၢအသူၣ်စူၤသးစူၤ, ဒီးအသူၣ်ကၢ်သးလီ, ဒီးပျံၤယကလုၢ်ကထါန့ၣ်လီၤ. အဝဲန့ၣ်ပထံၣ်ဘၣ်က့ၤဝဲဒၣ်ကစၢ်အကလုၢ်ကထါအပာ်ဖျါဝဲဒၣ်အသိး, ဖဲလၢလံာ်ယၤကိာ်အဆၢဒိၣ် 4 အဆၢဖိ 6 စ့ၢ်ကီးနာ်က့န့ၣ်န့ၣ် ပာ်ဖျါထီၣ်ဝဲဒၣ် မ့ၢ်အဟ့ၣ်လီၤတၢ်ဘျုးတၢ်ဖှိၣ်အါတက့ၢ်သတးဒီး စံးဝဲဒၣ်, ယွၤထီဒါပှၤပာ်ထီၣ်ထီအသး, ဒီးဟ့ၣ်လီၤတၢ်ဘျုးတၢ်ဖှိၣ်လၢပှၤဆီၣ်လီၤသးလီၤ. အဝဲအံၤန့ၣ် ကစၢ်ယွၤအကလုၢ်ကထါ လၢအပာ်ဖျါထီၣ်ဝဲဒၣ် လၢပသး လၢကစၢ်ယွၤဘၣ်အသးအကျါစ့ၢ်ကီးနာ်က့န့ၣ်န့ၣ် တၢ်ဆီၣ်လီၤသး မ့ၢ်တၢ်လၢအရ့ဒိၣ်လီၤ. ဘၣ်ဘျီခီ ယက့ၤဆိကမိၣ်လီၤက့ၤဒၣ်ယသးလီၤ. ယဆိကမိၣ်လီၤက့ၤဒၣ်ယသးလီၤ. မ့ၢ်ဖိခွါ မ့ၢ်တကနၣ်ယကလုၢ်, မ့ၢ်မၤယၤလၢအတဘၣ်ယသး, ဘၣ်ဘျီခီယတဲအီၤ, နမ့ၢ်ဒၣ်ယဖိလီၤ, နမၤတီၢ်နၤနၤ, ကွၢ်လၢယမၤနၤန့ၣ် ယမၤသ့လီၤ. တဘျီခီယထးခိၣ်န့ၣ် ထီၣ်လီၤဘၣ်ဒ်န့ၣ်, ပအဲၣ်ဒိးတဲဝဲဒၣ်ပဖိလၢ ပအိၣ်ဖျဲၣ်အီၤ, ပကွၢ်ဒိၣ်အီၤ ဘၣ်ဆၣ်သနာ်က့န့ၣ်န့ၣ် မ့ၢ်ဒၣ်ဖိသၣ်လီၤ. ဘၣ်ဆၣ်သနာ်က့န့ၣ် ပကဆီၣ်လီၤသးလၢအဝဲသ့ၣ်အဖီလာ်န့ၣ်န့ၣ် တမ့ၢ်လၢတၢ်လၢအညီဒံးဘၣ်. အဝဲန့ၣ်မ့ၢ်ဒၣ်ပဖိလီၤ. အဃိဒီးပှၤလၢပခိၣ်ပဃၢၤ ပှၤလၢအဘၣ်ထွဲဒီးပှၤ လၢအမၤဘၣ်ပှၤတၢ်ဆံကိဖိဒၣ်လဲာ်န့ၣ်န့ၣ် ပမ့ၢ်ဆီၣ်လီၤပသး, ပမ့ၢ်ပျဲပျၢ်ဘၣ်ဆၣ်သနာ်က့န့ၣ်န့ၣ် ပအဲၣ်ဒိးတဲဝဲဒၣ် တၢ်လၢအိၣ်လၢပသးပူၤဒ်န့ၣ် အိၣ်တီၢ်ဒံးလီၤ. အဃိဒီး အဝဲအံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်လီၤ. ဝဲ ပအိၣ်ဝဲဒၣ်လၢ ပဒိၣ်လီၤဘၣ်လၢဖိၣ်ဃဲကၠိ, ဒီးပဖံသရၣ်မုၣ်အဝဲတဲဝဲဒၣ်, သုဆီၣ်လီၤသုသးလၢပှၤကညီအဖီလာ်န့ၣ်န့ၣ် သုတသံနီတဂၤဘၣ်. အဝဲဒၣ်တဲဝဲဒၣ် အိၣ်ဒၣ်သ့ၣ်ကူကျီၢ်မ့ၢ်ဖံးသုမးဒီးသုကသံလီၤ. သုဆီၣ်လီၤသုသးလၢပှၤကညီမဲာ်ညါန့ၣ် သုတသံနီတဂၤဘၣ်. ဘၣ်ဆၣ်သနာ်က့န့ၣ်န့ၣ် အိၣ်ဒၣ်ပတဲတၢ်လၢပထးခိၣ်လၢတၢ်ဆီၣ်လီၤအသးလီၤ. ဘၣ်ဆၣ်သနာ်က့န့ၣ် ဒ်သိးဒီးကတုၤထီၣ်ဘး လၢကစၢ်ယွၤဘၣ်အသးအဂီၢ် လၢလၢပှဲၤပှဲၤဒ်န့ၣ်န့ၣ် တလၢတပှဲၤဘၣ်န့ၣ်န့ၣ် ပၢၢ်လီၤပသးစ့ၢ်ကီးန့ၣ်လီၤ. ဖဲလၢလံာ်တၢ်ကတိၤဒိအဆၢဒိၣ် 11 အဆၢဖိ 2 န့ၣ်, တုၤသးထီၣ်ထီဟဲဝဲဒီး တၢ်မဲာ်ဆှးဟဲဝဲလီၤ. မ့မ့ၢ်တၢ်ကူၣ်သ့အိၣ်ဒီးပှၤအသူၣ်စူၤသးစူၤလီၤ. အဝဲန့ၣ် ပထံၣ်ဘၣ်က့ၤဝဲဒၣ် လံာ်တၢ်ကတိၤဒိပာ်ဖျါဝဲဒၣ်အသိး, ဖဲလၢလံာ်ယိၤဟၣ်အဆၢဒိၣ် 13 အဆၢဖိ 14 စ့ၢ်ကီးန့ၣ်န့ၣ်, မၤသးဒ်န့ၣ်ဒီး သုသရၣ် ဒီးသုကစၢ်ယွၤအံၤ, ယမ့ၢ်သ့ကွံာ်သုခီၣ်ဒီးသုဝဲဒၣ်အံၤ, သုဂ့ၤသ့ကွံာ်လိာ်သုခီၣ်သကိးသကိးလီၤ. ကစၢ်ခရံာ်အဝဲအနီၢ်ကီၢ်စးဒၣ်ဝဲ အီၣ်ဟါတၢ်အီၣ်ဝံၤ ဒီးသ့ၣ်ညါဝဲဒၣ်တၢ်ဆၢကတီၢ်ဘၣ် လၢကဘၣ်တၢ်ဟ့ၣ်လီၤကွံာ်အီၤလၢဒုၣ်ဒါအစုပူၤဒၣ်လဲာ်န့ၣ်န့ၣ်, အဝဲမၤယူၤတ့ၢ်ဝဲဒၣ်ပျဲၢ်ဘီၣ်သ့ၣ်တဖၣ်, ပာ်ဖျါဝဲဒၣ် အဝဲအတၢ်ဆီၣ်လီၤအသးတုၤအကတၢၢ်, တုၤအကတၢၢ်. ဘၣ်မနုၤအဃိ ပတဲဒ်လဲၣ်န့ၣ် ပှၤယူဒၤဖိသ့ၣ်တဖၣ်န့ၣ်န့ၣ် လၢဘၣ်တၢ်ကွဲးပာ်ဖျါဝဲဒၣ်လၢအဝဲသ့ၣ် အတၢ်စံၣ်စိၤတဲစိၤအသိးန့ၣ်န့ၣ်, မ့ၢ်ပှၤသ့ၣ်တဖၣ်လၢ ပကတဲမးလၢ ပှၤလၢအဘၣ်ထွဲဒီးအဝဲသ့ၣ်အတမှံၤ မ့ၢ်ဟဲန့ၣ်န့ၣ်, အဝဲသ့ၣ်အကုၢ်အပှၤန့ၣ်န့ၣ် ဘၣ်သ့န့ၢ်ဝဲဒၣ် အပှၤတမှံၤလၢဟဲဝဲဒၣ် လၢအဝဲသ့ၣ်အဟံၣ်, ဒီးအဝဲသ့ၣ်ဘၣ်သ့န့ၢ်ဝဲဒၣ်အခီၣ်အကုၢ်အပှၤ. ဒ်န့ၣ်အသိး ပထံၣ်ဘၣ်က့ၤကစၢ်ခရံာ် ပာ်ဖျါအတၢ်ဆီၣ်လီၤအသးတုၤလၢကုၢ်အလီၢ်, တုၤလၢကုၢ်အလီၢ်. အဃိဒီးကစၢ်ခရံာ်အဝဲနီၢ်ကစၢ်ဒၣ်ဝဲန့ၣ်န့ၣ် ပာ်ဖျါန့ၢ်ပှၤတၢ်ဆီၣ်လီၤသးတခါအံၤဒ်န့ၣ်န့ၣ် လ့ၤတူၢ်လ့ၤတီၤလီၤ, လ့ၤတူၢ်လ့ၤတီၤလီၤ. အဝဲအတၢ်ကတိၤန့ၣ်န့ၣ် အဝဲတဲဝဲဒၣ်နီၤ သုသရၣ်ဒီးသုကစၢ်ယွၤအံၤ, ယမ့ၢ်သ့ကွံာ်သုခီၣ်ဒီးသုဝဲဒၣ်အံၤ, သုဂ့ၤသ့ကွံာ်လိာ်သုခီၣ်သကိးသကိးလီၤ. ကစၢ်ခရံာ် မ့ၢ်ကစၢ်လၢအဝဲအပာ်ဖျါထီၣ်အတၢ်ဆီၣ်လီၤအသးလၢပဝဲသ့ၣ်တဖၣ်အမဲာ်ညါ လ့ၤတူၢ်လ့ၤတီၤအသိးန့ၣ်ဒီး အသးအိၣ်လၢပဝဲသ့ၣ်တဖၣ်နာ်က့န့ၣ် ပကဆီၣ်လီၤပသးကဒဲကဒဲ လၢပှၤလၢပကူၣ်ပဃၢၤပှၤလၢအဘၣ်ထွဲဒီးပှၤစ့ၢ်ကီးန့ၣ်လီၤ. တၢ်ဂ့ၢ်ခံတီၤတတီၤန့ၣ်န့ၣ် သးလၢအတီဒီးယွၤ, ကစၢ်ယွၤဘၣ်အသး, ကစၢ်ယွၤဘၣ်အသး, သးလၢအတီဒီးအီၤလီၤ. တနံၤညါအံၤ တၢ်အိၣ်မူတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်ဝဲဒၣ်အကလုာ်ကလုာ် မျိုးမျိုးလၢဘၣ်လဲၤခီဖျိကွၢ်ဆၢၣ်မဲာ်ဝဲဒၣ်, တၢ်လၢကမၤဟးဂီၤက့ၤပတၢ်စူၢ်တၢ်နာ်, တၢ်လၢ ပကတဲဒ်လဲၣ်, တၢ်လၢပကသမၢကွံာ်ပကစၢ် ပတၢ်စူၢ်တၢ်နာ်သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်အကလုာ်ကလုာ်အမျိုးမျိုးလီၤ. အဃိန့ၣ်ဒီးန့ၣ်န့ၣ် ပဝဲသ့ၣ်တဖၣ် အလီၢ်အိၣ်ဝဲဒၣ်လၢပကဘၣ်မ့ၢ်ပှၤသ့ၣ်တဖၣ်လၢအသးတီဒီးကစၢ်ယွၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ် 1 ၡမူၤအ့လးအဆၢဒိၣ် 2 အဆၢဖိ 35 န့ၣ်န့ၣ်, ဒီးယကဒုးဂဲၤဆၢထၢၣ်ပှၤလုၢ်တၢ်အဒိၣ်လၢအကလုၢ်တီလၢယဂီၢ်တဂၤ, လၢအကမၤတၢ်ဒ်ကယဲၢ်တၢ်လၢအဘၣ်ယသးလၢအအိၣ်လၢယသးကံၢ်ပူၤအသိးန့ၣ်လီၤ. ဒီးယကသူၣ်န့ၢ်အီၤလၢအဟံၣ်အကျၢၤ, ဒီးကလဲၤတၢ်လၢယပှၤဒိးဖှူတၢ်တဂၤအမဲာ်ညါ ကိးမုၢ်နံၤမုၢ်နၤဒဲးလီၤ. အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်ယွၤအကလုၢ်လီၤဘၣ်ဝဲဒၣ် လၢ ဖုအ့လံ အဒူၣ်ဖိထၢဖိသ့ၣ်တဖၣ် မ့မ့ၢ်ဝဲဒၣ် ပှၤလုၢ်တၢ်အဒိၣ်အစၢၤသွဲၣ်ဘၣ်ဆၣ်သနာ်က့န့ၣ်န့ၣ် ခီဖျိလၢ ဖိလံၤသ့ၣ်တဖၣ်တလူၤပိာ်ဘၣ်ကစၢ်ယွၤ အတၢ်မၤလိာ်ဘၣ်အဃိန့ၣ်ဒီး ကစၢ်ယွၤမၤပတုာ်က့ၤ, မၤပတုာ်ကွံာ်အဝဲသ့ၣ်အစၢၤအသွဲၣ်လၢပှၤလုၢ်တၢ်အဒိၣ်ဒီး ကစၢ်ယွၤဃုထၢဝဲဒၣ် စီၤၡမူၤအ့လး, အဝဲန့ၣ်ပထံၣ်ဘၣ်က့ၤဝဲဒၣ် ကစၢ်ယွၤ recommend ဝဲဒၣ် စီၤၡမူၤအ့လးလၢလၢပှဲၤပှဲၤ, အဝဲပထံၣ်ဘၣ်က့ၤဝဲဒၣ် လၢ အတီဒီးကစၢ်ယွၤ, အတီဒီးကစၢ်ယွၤ, ဒ်သိးဒီးအခဲအံၤပှၤတဲဝဲဒၣ် တၢ်အိၣ်သးသ့ၣ်တဖၣ်အံၤအဖီခိၣ်န့ၣ်န့ၣ် တနီၤနီၤအိၣ်ဝဲဒၣ် အိၣ်ယီယီကၠီယီယီသ့ၣ်တဖၣ်, လဲၤသး တၢ်ကဒံမုၢ်ကဒါချၢသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် အိၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ် လၢလံာ်ဒၤနံးယ့လး ပကထံၣ်ဘၣ်က့ၤဝဲဒၣ် စီၤဒၤနံးယ့လး မ့ၢ်ကမ့ၢ်ဒၣ်ဝဲ သူၣ်ဘီၣ်သးစၢ် ဘၣ်တၢ်ဆိၣ်မၢကဲကုၢ်အီၤလၢတခီထံတခီကီၢ်, ကလုာ်တဒ်သိးဘၣ်, တၢ်ဆဲးတၢ်လၤတဒ်သိးဘၣ်, တၢ်အီၣ်တၢ်အီတၢ်ဘူၣ်တၢ်ဘါတဒ်သိးဘၣ်. ဘၣ်ဆၣ်သနာ်က့ အဝဲအတၢ်အိၣ်မူန့ၣ်န့ၣ် မ့ၢ်ပှၤတဂၤလၢအတီဒီးကစၢ်ယွၤ, တၢ်လၢအတဘၣ်ကစၢ်ယွၤအသး, တၢ်လၢကထီဒါကစၢ်ယွၤအတၢ်မၤလိာ်, တၢ်လၢအသးဘၣ်အၢကစၢ်ယွၤအမဲာ်ညါန့ၣ်န့ၣ် အဝဲတမၤဝဲလ့ၤတက့ၢ်ဘၣ်လီၤ. ဒ်သိးဒီး ပပၢ်သရၣ်ဒိၣ်အဝဲမ့ၢ်ဟ့ၣ်ခီဟ့ၣ်နီၤ အဝဲတဲဝဲဒၣ်, ဘၣ်သ့ၣ်သ့ၣ်န့ၣ်န့ၣ် လၢတၢ်ဆၢကတီၢ်ဒ်န့ၣ် စးမံအကျါန့ၣ်န့ၣ် ပှၤလၢအစူၢ်က့ၤနာ်က့ၤကစၢ်ယွၤ တမ့ၢ်ထဲစီၤဒၤနံးယ့လးဒီးအတံၤသကိးသ့ၣ်တဖၣ်ဘၣ်. ဘၣ်သ့ၣ်သ့ၣ်န့ၣ်န့ၣ် တနီၤနီၤကမ့ၢ်စ့ၢ်ကီးပှၤလၢအဘါယွၤလီၤ. လၢအဝဲသ့ၣ်အန့ၢ်အစါကဆၣ်အဂီၢ်, ဘၣ်သ့ၣ်သ့ၣ်န့ၣ်န့ၣ် ကလူၤပိာ်ထွဲဒိကနၣ်ဘၣ်ဝဲဒၣ်စီၤပၤအကလုၢ်လီၤ. ဘၣ်ဆၣ် စီၤဒၤနံးယ့လး အတံၤသကိးသ့ၣ်တဖၣ်ဒ်န့ၣ် ပသ့ၣ်ညါဘၣ်က့ၤဝဲဒၣ် ပှၤသ့ၣ်တဖၣ်လၢ အသးတီဒီးကစၢ်ယွၤ လၢတၢ်ကီတၢ်ခဲတၢ်ဒ်လဲၣ်ဒ်လဲၣ်အဖီခိၣ်သ့ၣ်တဖၣ်အပူၤစ့ၢ်ကီးန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ် သးလၢကစၢ်ယွၤဘၣ်အသးလၢပကမ့ၢ်ပှၤသ့ၣ်တဖၣ်လၢအသးတီဒီးယွၤအဂီၢ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ်လၢလံာ်လီၣ်ဖျါ ဆၢဒိၣ် လံာ်လီၣ်ဖျါ အဆၢဒိၣ် 2 အဆၢဖိ 10 ဒၣ်လဲာ်န့ၣ်န့ၣ် အဝဲန့ၣ်ပထံၣ်ဘၣ်က့ၤဝဲဒၣ် အိၣ်နဲဆိးနဲလၢ နကလုၢ်တီတုၤနသံတက့ၢ်, ဒီးယကဟ့ၣ်နၤလၢတၢ်မူအခိၣ်သလုးလီၤ. ပထံၣ်ဘၣ်က့ၤလၢအဖီခိၣ်န့ၣ်န့ၣ် တၢ်နးတၢ်ဖှီၣ် တၢ်လၢပကဘၣ်ကွၢ်ဆၢၣ်မဲာ် တၢ်သ့ၣ်တဖၣ်ဒုးကအိၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤဒုန့ၣ်န့ၣ် အဲၣ်ဒိးမၢပတီၢ်တုၤလၢပသံ ဒီးကစၢ်ယွၤကတဲာ်ကတီၤန့ၢ်န့ၢ်ပှၤ တၢ်မူအခိၣ်သလုးလၢပဂီၢ်အိၣ်ပာ်စၢၤလံန့ၣ်န့ၣ် အိၣ်ဒီးအတၢ်အၢၣ်လီၤအီလီၤ လီၤတံၢ်လီၤဆဲးစ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ကီတၢ်ခဲ တၢ်သ့ၣ်တဖၣ်အံၤအပူၤဒၣ်လဲာ်န့ၣ်န့ၣ် ကစၢ်ယွၤလိၣ်ဘၣ်ဝဲဒၣ်လၢ ပကသးတီဒီးအီၤ, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်နဲဆိနဲလၢပကလုၢ်တီတုၤကတၢၢ်, ဒီးပကနၢ်ဟူဘၣ်ကစၢ်အကလုၢ် ဖဲလၢလံာ်မးသဲအဆၢဒိၣ် 25 အဆၢဖိ 23 န့ၣ်, ဒီးကစၢ်စံးဘၣ်အီၤ, ဘၣ်လံကုၢ်လၢအဂ့ၤဒီးအကလုၢ်တီဧၢ, နအိၣ်လၢတၢ်စှၤအဖီခိၣ်ဒီး နကလုၢ်တီလံ. ယကပာ်နၤလၢတၢ်အါအဖီခိၣ် လဲၤနုာ်ဆူနကစၢ်အတၢ်သးခုပူၤတက့ၢ်. အဝဲန့ၣ်န့ၣ် ပဝဲလၢယွၤအပှၤဂီၢ်မုၢ်လၢအစူၢ်က့ၤနာ်က့ၤတၢ်ခဲလၢာ် ဆၢနၢ်ဟူလၢကစၢ်ယွၤအကလုၢ်လၢခံကတၢၢ်အံၤစ့ၢ်ကီးန့ၣ် ပသမၢအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်ခံမံၤတမံၤ ကစၢ်ယွၤလိၣ်ဘၣ်သးလၢအတီဒီးအီၤန့ၣ်လီၤ. ကစၢ်ယွၤလိၣ်ဘၣ်သးလၢအတီဒီးအီၤန့ၣ်လီၤ. တၢ်ဂ့ၢ်သၢမံၤတမံၤဒုန့ၣ်န့ၣ် သးလၢအအိၣ်ဒီးတၢ်အဲၣ်, သးလၢအအိၣ်ဒီးတၢ်အဲၣ် တနံၤညါအံၤ ပကကွၢ်ဘၣ် တၢ်အိၣ်သးသ့ၣ်တဖၣ် ဟီၣ်ခိၣ် ဒ်လၢညါတၢ်သးဝံၣ်အိၣ်ဝဲဒၣ်တယုၢ် ဟီၣ်ခိၣ်လီၤဒိဒီးတၢ်အဲၣ်, တနံၤညါအံၤမး အိၣ်ဖျါဝဲဒၣ်ပှဲၤမဲာ်ပှဲၤနါလီၤ. ဟီၣ်ခိၣ်လီၤဒိဝဲဒၣ်ဒီးတၢ်အဲၣ်, ဟံၣ်ဖိဃီဖိဒူၣ်ဖိထၢဖိတၢ်အဲၣ်လီၤမၢ်, မိၢ်ဒီးဖိတၢ်အဲၣ်လီၤမၢ်, တဂၤဒီးတဂၤအဘၢၣ်စၢၤတၢ်အဲၣ်သ့ၣ်တဖၣ်လီၤမၢ်, ဒီးပမ့ၢ်ကွၢ်က့ၤခရံာ်တၢ်အိၣ်ဖှိၣ် ဒီးပျဲၢ်ဘီၣ်သ့ၣ်တဖၣ်အတၢ်အဲၣ်လီၤမၢ်, အဒိၣ်ကတၢၢ်ကစၢ်ယွၤ ဒီးပှၤလၢအစူၢ်က့ၤနာ်က့ၤအီၤဒၣ်လဲာ်န့ၣ်န့ၣ် ပထံၣ်ဘၣ်က့ၤဝဲဒၣ် တၢ်အဲၣ်သ့ၣ်တဖၣ် လီၤမၢ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်ဖဲလၢလံာ်မးသဲအဆၢဒိၣ် 22 အဆၢဖိ 35 တုၤလၢ 39 န့ၣ်န့ၣ် ပကထံၣ်ဘၣ်က့ၤဝဲဒၣ် လၢပှၤသ့လံာ်တၢ်သိၣ်တၢ်သီတဂၤ ပှၤဖၤရံၤၡဲအဝဲနီၢ်ကစၢ်ဒၣ်ဝဲန့ၣ်န့ၣ် လ့ပစီကစၢ်ခရံာ်, ဒီးအဝဲသံကွၢ်ဝဲဒၣ် လၢတၢ်သံကွၢ်အကျါအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢအဝဲနီၢ်ကစၢ်ဒၣ်ဝဲန့ၣ်န့ၣ် သံကွၢ်ဝဲဒၣ်, သရၣ်ဧၢ, တၢ်မၤလိာ်ဖးဒိၣ်လၢတၢ်သိၣ်တၢ်သီအကျါန့ၣ် မ့ၢ်ဖဲလဲၣ်တထံၣ်လဲၣ်. ကစၢ်ယ့ၣ်ၡူးစံးဘၣ်အီၤ, အဲၣ်ယွၤနကစၢ်လၢနသူၣ်က့ၣ်သးလဲ, ဒီးနသးဒီဖျၢၣ်ညါ, ဒီးနတၢ်ကူၣ်တၢ်ဖးတုၤအလၢာ်တက့ၢ်. အအံၤမ့ၢ်တၢ်မၤလိာ်အခီၣ်ထံးဒီးအဖးဒိၣ်တထံၣ်လီၤ. ဒီးခံထံၣ်တထံၣ်န့ၣ် လီၤဂာ်လၢအီၤလီၤ. အဲၣ်ပှၤလၢနဃၢၤ ဒ်နအဲၣ်လီၤနသးဒၣ်နဲအသိးန့ၣ်တက့ၢ်. ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤ တၢ်အဲၣ်ပှၤလၢပဃၢၤဒ်ပကအဲၣ်လီၤပသးဒၣ်ဝဲဒၣ်န့ၣ်န့ၣ် တတုၤထီၣ်ထီၣ်ဘး လၢလၢပှဲၤပှဲၤစ့ၢ်ကီးဘၣ်. တဘျီတခီၣ်န့ၣ်န့ၣ် ပတဲလၢ ပအဲၣ်ပှၤလၢပဃၢၤဘၣ်ဆၣ်သနာ်က့န့ၣ် ထဲလၢပဒူၣ်ဖိထၢဖိအပူၤဒၣ်လဲာ်န့ၣ်န့ၣ် တဘျီတခီၣ်န့ၣ်န့ၣ် ပတၢ်အဲၣ်ဘၣ်ဆၣ်သနာ်က့န့ၣ်န့ၣ် တပိာ်ထွဲတုၤအကတၢၢ်ဘၣ်. အိၣ်ဒီးတၢ်သူၣ်က့ၣ်သးကါ, အိၣ်ဒီးတၢ်သူၣ်ဒိၣ်သးဖျိး, အိၣ်ဒီးတၢ်ဃုထံၣ်တၢ်ကမၣ်သ့ၣ်တဖၣ်, အဝဲအံၤန့ၣ်န့ၣ် ပကတဲလၢ တၢ်အဲၣ်အိၣ်ဝဲဒၣ်လၢပသးပူၤန့ၣ်န့ၣ် ပတဲတသ့လ့ၤတက့ၢ်စ့ၢ်ကီးဘၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤဝဲဒၣ်လၢကစၢ်ခရံာ်ဟ့ၣ်ဝဲဒၣ်တၢ်အဒိ ဖဲလၢလံာ်လူၤကၣ်အဆၢဒိၣ် 10 အဆၢဖိ 30 ဒီး 36 န့ၣ်န့ၣ် ထံၣ်ဘၣ်က့ၤဝဲဒၣ် ၡၤမရံလၢအဂ့ၤတဂၤအဂ့ၢ်အံၤန့ၣ်န့ၣ် ပမ့ၢ်ကွၢ်က့ၤတနံၤညါအံၤလၢပတၢ်အိၣ်မူပူၤ ဒ်ပှၤလုၢ်တၢ်အဒိၣ်အတၢ်အိၣ်မူ, ပှၤလ့ၤဝံအတၢ်အိၣ်မူအသိးန့ၣ်ဒီး ပလဲၤကပာ်က့ၤကပာ်ဘၣ်က့ၤဝဲဒၣ် ဒ်တၢ်ဘူၣ်တၢ်ဘါအတၢ်သိၣ်တၢ်သီအသိးသ့ၣ်တဖၣ်ဒ်န့ၣ်န့ၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ်. ဘၣ်ဆၣ်သနာ်က့န့ၣ်န့ၣ် ၡၤမရံလၢအဂ့ၤတဂၤဒ်န့ၣ်န့ၣ် အဝဲခီဖျိဒၣ်လၢတၢ်အဲၣ်လီၤ. အဝဲဒ်န့ၣ်န့ၣ် အတၢ်ဘူၣ်တၢ်ဘါ လူမျိုးစွဲ တၢ်မနုၤမးတအိၣ်ဘၣ်, ခီဖျိဒၣ်လၢတၢ်အဲၣ်လီၤ. အဃိဒီး ကစၢ်ခရံာ်အနီၢ်ကစၢ်ဒၣ်ဝဲ ဟ့ၣ်ဝဲဒၣ်တၢ်ဒိအဂ့ၤကတၢၢ်လၢ ၡၤမရံတဂၤအံၤအဖီခိၣ်န့ၣ်ဒီး တနံၤညါအံၤ ကစၢ်ခရံာ်အနီၢ်ကစၢ်ဒၣ်ဝဲလိၣ်ဘၣ်ဝဲဒၣ် ၡၤမရံလၢအဂ့ၤ လၢစိၤဆၢကတီၢ်ခဲအံၤလၢပဝဲသ့ၣ်တဖၣ် ပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်ဂ့ၢ်လွံၢ်ဘီတဘီန့ၣ်န့ၣ် ကစၢ်ယွၤလိၣ်ဘၣ်ဝဲဒၣ် သးလၢအကဆှီလီၤ. သးလၢအကဆှီလီၤ. တနံၤညါအံၤ ပကတဲဝဲဒၣ် သးလၢအကဆှီဒ်န့ၣ်န့ၣ်န့ၣ် ပအၢၣ်လီၤပသးတဘူၣ်စ့ၢ်ကီးဘၣ်. ဘၣ်မနုၤအဃိသတးလဲၣ် အါဒၣ်တက့ၢ်ဒ်သိးဖိကပတဲလီၤ. ပဂုာ်ကျဲးစၢးတၢ်လၢပှၤလၢကထံၣ်ဖျါပှၤ, ပမၤအဂ့ၤကတၢၢ်လၢပှၤကထံၣ်ဖျါဒီးပှၤကပတြၢၤပှၤလီၤ. ဘၣ်ဆၣ်သနာ်က့န့ၣ် တၢ်လၢပညါပူၤလၢပသးအံၤအဂီၢ်, လၢကကဆှဲအဂီၢ်ဒ်န့ၣ်န့ၣ် တဘျီတခီၣ်န့ၣ်န့ၣ် ပတၢ်လီၤတူာ်လီၤကာ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်က့ၤဝဲဒၣ်လၢ လံာ်မးသဲအဆၢဒိၣ် 12 အဆၢဖိ 35 န့ၣ်န့ၣ် အဝဲပာ်ဖျါဝဲဒၣ်, ပှၤကညီလၢအဂ့ၤတဂၤန့ၣ် ဟံးထီၣ်ဆံးထီၣ်တၢ်ဂ့ၤလၢအပာ်ဖှိၣ်လၢအဂီၢ်, အပာ်ဖှိၣ်အလီၢ်အဂ့ၤ, ဒီးပှၤကညီလၢအအၢတဂၤန့ၣ် ဟံးထီၣ်ဆံးထီၣ်တၢ်အၢလၢအပာ်ဖှိၣ်အလီၢ်အၢန့ၣ်လီၤ. ပထံၣ်ဘၣ်က့ၤဝဲဒၣ်လၢ ပဝဲ ပတၢ်အိၣ်မူပတၢ်ပာ်သူၣ်ပာ်သးသ့ၣ်တဖၣ်အံၤ ဖျါဝဲဒၣ် လၢပတၢ်အိၣ်မူ ပသကဲးပဝး ပမ့ၢ်မၤဂ့ၤထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် လၢကစၢ်ယွၤအမဲာ်ညါဒုး ပသးအဖျၢၣ်မ့ၢ်တကဆှီဘၣ်ဆၣ်သနာ်က့န့ၣ် ကစၢ်ယွၤထံၣ်ဝဲလီၤ. အဃိန့ၣ်ဒီး တနံၤညါအံၤ လၢပတၢ်အိၣ်မူပူၤ ကစၢ်ယွၤလိၣ်ဘၣ်ဝဲဒၣ် သးလၢအကဆှီ လၢပကမ့ၢ်ပှၤသ့ၣ်တဖၣ်လၢ အလီၣ်ဖျါထီၣ်က့ၤဝဲဒၣ် တမ့ၢ်ထဲလၢနီၢ်ခိဘၣ်, လၢသးစ့ၢ်ကီးနာ်က့န့ၣ်န့ၣ် ကစၢ်ယွၤတူၢ်လိာ်ဝဲကသ့အဂီၢ်န့ၣ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီးစီၤဒၤဝံး အဝဲလၢ ဖဲလၢအဝဲမၤကမၣ်ဘၣ် နီၢ်ဘၤသၡ့ဘးအခါဒၣ်လဲာ်န့ၣ်န့ၣ် အဝဲသ့ၣ်ညါပီၢ်ယၢ်လီၤက့ၤအသးအဃိသတးဒီး ဖဲလၢလံာ်ထါစံးထီၣ်ပတြၢၤအယိာ် 51 အဆၢဖိ 10 န့ၣ်န့ၣ် အဝဲပာ်ဖျါဝဲဒၣ်, ယွၤဧၢ, မၤက့ၤယသူၣ်ကဆှဲ ယသးကဆှီတက့ၢ်, ဒီးမၤက့ၤယသူၣ်ဝံၣ်သးကျဲလၢယပူၤတက့ၢ်. ပမ့ၢ်ကွၢ်က့ၤ စီၤဒၤဝံး မ့ၢ်စီၤပၤ လၢကစၢ်ယွၤဘၣ်အသးလီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲအနီၢ်ကစၢ်ဒၣ်ဝဲ လၢပှၤကညီအမဲာ်န့ၣ်န့ၣ် မ့မ့ၢ်စီၤပၤ ဒီးမ့ၢ်ပာ်မၤဂ့ၤအသးထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် တၢ်ကမၣ်ခူသူၣ်လၢအပူၤန့ၣ်န့ၣ် အဝဲအနီၢ်ကစၢ်ဒၣ်ဝဲန့ၣ်န့ၣ် သ့ၣ်ညါဝဲ ဒီးလၢယွၤအမဲာ်ညါန့ၣ်န့ၣ် တအိၣ်တဒၢဘၣ်အဃိဒီး ပထံၣ်ဘၣ်က့ၤဝဲဒၣ် အဝဲအတၢ်ပီၢ်ယၢ်လီၤက့ၤအသးအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢကစၢ်ယွၤတူၢ်လိာ်ဝဲဒၣ်လီၤ. အဃိဒီး ပထံၣ်ဘၣ်က့ၤဝဲဒၣ်လၢတနံၤညါအံၤလၢပတၢ်အိၣ်မူပူၤ ပကမ့ၢ်ပှၤသ့ၣ်တဖၣ်လၢ အမၤကဆှဲပသူၣ်ပသးလၢအအုပူၤအဂ့ၤကတၢၢ်, ဒီးပမ့ၢ်ကွၢ်က့ၤဝဲဒၣ်ဖဲလၢ လံာ်မးသဲအဆၢဒိၣ် 5 အဆၢဖိ 8 ဒၣ်လဲာ်က့န့ၣ်န့ၣ် ပာ်ဖျါထီၣ်ဝဲဒၣ် ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. အဝဲန့ၣ် ပထံၣ်ဘၣ်က့ၤဝဲဒၣ်ကစၢ်ယွၤအကလုၢ်ကထါ လၢအပာ်ဖျါဝဲဒၣ် လၢပတၢ်အိၣ်မူပူၤ ပကဘၣ်မ့ၢ်ပှၤသ့ၣ်တဖၣ်လၢ အမၤကဆှဲကဆှီက့ၤပသး ဒ်သိးဒီးပကထံၣ်ဘၣ်ယွၤ, အဝဲအံၤန့ၣ်န့ၣ် မ့ၢ်တၢ်လၢအရ့ဒိၣ်လၢပတၢ်အိၣ်မူပူၤစ့ၢ်ကီးန့ၣ်လီၤ. အဃိန့ၣ်ဒီး လၢတၢ်ဂ့ၢ်လၢ လွံၢ်မံၤတမံၤအံၤအဖီခိၣ်န့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအမၤကဆှီက့ၤပသး ဒ်ကကဲထီၣ်က့ၤတၢ်ဘၣ်ကစၢ်ယွၤအသးအဂီၢ်န့ၣ် မ့ၢ်တၢ်လၢအရ့ဒိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်ယဲၢ်ထံၣ်တထံၣ်န့ၣ်န့ၣ် အဝဲန့ၣ်န့ၣ် ကစၢ်ယွၤဘၣ်အသးလၢ သးလၢအသးအိၣ်တၢ်လီၤ. သးလၢအသးအိၣ်တၢ်လီၤ. တနံၤညါအံၤ တၢ်အံၤစ့ၢ်ကီး မ့ၢ်တၢ်လၢအရ့ဒိၣ်တမံၤစ့ၢ်ကီးန့ၣ်လီၤ. လံာ်မၤတၢ်အဆၢဒိၣ် 20 အဆၢဖိ 5, ဒ်န့ၣ်အသိး ယဒိးန့ၢ်သုလၢတၢ်ကိးမံၤဒဲး လၢသုဂ့ၤမၤတၢ်, ဒီးမၤစၢၤပှၤဂံၢ်စၢ်ဘါစၢ်, ဒီးသ့ၣ်နီၣ်ထီၣ်ကစၢ်ယ့ၣ်ၡူးအကလုၢ်ကထါ လၢကစၢ်ဒၣ်ဝဲစံးလၢ ဟ့ၣ်တၢ်န့ၣ် ဘၣ်တၢ်ဆိၣ်ဂ့ၤအါန့ၢ်ဒိးန့ၢ်တၢ်တက့ၢ်လီၤ. ကစၢ်ယွၤအကလုၢ်ကထါပာ်ဖျါန့ၢ်ပှၤ, ကစၢ်ခရံာ် အဝဲနီၢ်ကစၢ်ဒၣ်ဝဲ ဒုးနဲၣ်တ့ၢ်ပှၤ, ဘၣ်ဆၣ်သနာ်က့န့ၣ်န့ၣ် တနံၤညါအံၤလၢပတၢ်အိၣ်မူပူၤ တဘျီတဘျီတမ့ၢ်လၢပသးအိၣ်တၢ်အဃိဘၣ်. တဘျီတဘျီမ့ၢ်ဒၣ်လၢတၢ်သးအိၣ်အဃိပဘၣ်မၤတၢ်, ပကတဲဒ်လဲၣ်, တမ့ၢ်လၢပသးအိၣ်တၢ်အဃိဘၣ်, အိၣ်လၢတၢ်အိၣ်သးအဖီခိၣ်, တၢ်အိၣ်သးအဖီခိၣ်, တဘျီတခီၣ်န့ၣ်န့ၣ် ပဘၣ်မၤပှဲၤဝဲဒၣ်ပမူပဒါသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ခရံာ်ဒုး အဝဲသးလီဝဲဒၣ်လၢပတၢ်သးအိၣ်အပူၤလီၤ. ပတဘၣ်တမ့ၢ်ဒ်သိးဒီးတၢ်အိၣ်သးအဖီခိၣ်ဒီးပကဘၣ်မၤဘၣ်. အဝဲအံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢတနံၤညါအံၤ ကစၢ်ယွၤဘၣ်အသးအဖီခိၣ်န့ၣ်န့ၣ် ပမ့ၢ်ကွၢ်ကဒီးက့ၤဝဲဒၣ်ဖဲလၢ လံာ်ခံကရံၣ်သူး အဆၢဒိၣ် 9 အဆၢဖိ 7 ဒီး 8 န့ၣ်န့ၣ် အဝဲပာ်ဖျါဝဲဒၣ် ပှၤတဂၤဒီးတဂၤ ဒ်အတိာ်ဝဲလၢအသးကံၢ်ပူၤအသိးန့ၣ် တမ့ၢ်ဘၣ်လၢအတၢ်သးအုးဒီးတၢ်မၤဆူၣ်ဒီး မ်အဟ့ၣ်တၢ်ကိးဂၤဒဲးတက့ၢ်. အဂ့ၢ်ဒ်အံၤ, ယွၤဘၣ်အသးလၢပှၤလၢအဟ့ၣ်ညီတၢ်လီၤ. ဒီးယွၤမၤလၢထီၣ်ပှဲၤထီၣ် ကယဲၢ်တၢ်ဒူတၢ်ဖိၣ်လၢသုပူၤသ့, ဒ်သိးသုတၢ်တမံၤလၢ်လၢ် လၢတၢ်ခဲလၢာ်အပူၤလၢထီၣ်ပှဲၤထီၣ်တထံၣ်ဃီ, ဒီးသုကအါထီၣ်လၢတၢ်မၤဂ့ၤကိးမံၤဒဲးလီၤ. ပမ့ၢ်ကွၢ်က့ၤဝဲဒၣ်လၢ ပယီၤကျိာ်ဒုန့ၣ်န့ၣ် ပာ်ဖျါဝဲဒၣ် ပနၢ်ပၢၢ်ရှဲဒိၣ်လီၤ. ကျမ်းစာလာသည်ကား၊ သူသည်စွန့်ကြဲပြီး ဆင်းရဲသောသူတို့အား ပေးကမ်းပြီး သူ၏ဖြောင့်မတ်ခြင်းသည် အစဉ်အမြဲတည်တတ်၏ဟု လာသည်နှင့်အညီ၊ သင်တို့သည် အရာရာ၌ သုံးလောက်သော ဥစ္စာအမျိုးမျိုးနှင့် အစဉ်ရှိ၍၊ ကောင်းသောအကျင့်အမျိုးမျိုးနှင့် အထူးသဖြင့် ပြည့်စုံမည်အကြောင်း၊ အမျိုးစုံသော မင်္ဂလာကျေးဇူးနှင့် အထူးသဖြင့် ပြည့်စုံစေခြင်းငှာ ဘုရားသခင် တတ်နိုင်တော်မူ၏။ အဝဲန့ၣ်န့ၣ် ပထံၣ်ဘၣ်က့ၤဝဲဒၣ် လၢပှၤလၢအသးအိၣ်တၢ်သ့ၣ်တဖၣ် လၢအဟ့ၣ်လီၤတၢ်သ့ၣ်တဖၣ်အံၤအဖီခိၣ်န့ၣ်န့ၣ် တၢ်ဘျုးတၢ်ဖှိၣ်လၢကပိာ်ထွဲထီၣ်အခံသ့ၣ်တဖၣ် ကစၢ်ယွၤအကလုၢ်ကထါအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲးအသိးန့ၣ်ဒီး တနံၤညါအံၤစ့ၢ်ကီး ပထံၣ်ဘၣ်က့ၤဝဲဒၣ်ပမိၢ်ပၢ်ခိၣ်နၢ်သ့ၣ်တဖၣ် မၤတ့ၢ်လံအဂ့ၤကတၢၢ်ခီဖျိလၢတၢ်ဂ့ၢ်တမံၤအဖီခိၣ် လၢတၢ်သးအိၣ် လၢတၢ်ဆီၣ်ထွဲမၤစၢၤ လၢမိၢ်ခရံာ်တၢ်အိၣ်ဖှိၣ်မ့ၢ်ဂ့ၤ, ပှၤလၢအိၣ်ကတဲာ်ကတီၤသးလၢကစၢ်ယွၤအကလုၢ်ကထါ မိၢ်လံာ်စီဆှံကၠိသ့ၣ်တဖၣ်အဂီၢ်မ့ၢ်ဂ့ၤ, ပထံၣ်ဘၣ်က့ၤဝဲဒၣ် မိၢ်ပၢ်ခိၣ်နၢ်သ့ၣ်တဖၣ်လၢအိၣ်ဒီးတၢ်သူၣ်အိၣ်သးအိၣ် လၢတၢ်ဆီၣ်ထွဲမၤစၢၤသ့ၣ်တဖၣ်အိၣ်ဝဲဒၣ်အသိးန့ၣ်ဒီး တနံၤညါအံၤ ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤလီၤတံၢ်လီၤဆဲးအသိးန့ၣ်ဒီး တဘျီတဘျီန့ၣ်န့ၣ် တမ့ၢ်လၢပတဲဘၣ်မးဘၣ်, နီၢ်ကစၢ်ဒၣ်ပဝဲတဲလီၤဒၣ်ယသးလီၤ. တဘျီတဘျီန့ၣ်န့ၣ် လၢပတၢ်မၤစၢၤသ့ၣ်တဖၣ်အံၤအဖီခိၣ်န့ၣ်န့ၣ် တဖျါလၢပတၢ်သးအိၣ်သ့ၣ်တဖၣ်ဘၣ်. တဘျီတခီၣ်န့ၣ်န့ၣ် ဒ်သိးမုၢ်ကပတဲလီၤ လၢတၢ်အိၣ်သးအဖီခိၣ်အဃိ ပဘၣ်မၤဝဲဒၣ်သ့ၣ်တဖၣ်န့ၣ်န့ၣ် အိၣ်ဝဲဒၣ်အသိးန့ၣ်ဒီး တဘျီတခီၣ်ကဲထီၣ်က့ၤဝဲဒၣ် တၢ်လၢပဘၣ်က့ၤစီကွၢ် ခံကွၢ်စီကွၢ်က့ၤ ပတၢ်အိၣ်မူသ့ၣ်တဖၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. တၢ်ဂ့ၢ်အကတၢၢ်တဘီလၢကစၢ်ယွၤဘၣ်အသးဒ်န့ၣ်န့ၣ် သးလၢအိၣ်ဒီးတၢ်ပီၢ်ယၢ်လီၤ. တနံၤညါအံၤ ပကမၤဂ့ၤပသးလၢပှၤကညီအမဲာ်ညါထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်န့ၣ် လၢပတၢ်ပီၢ်ယၢ်လီၤသးလၢကစၢ်ယွၤအမဲာ်ညါ မ့ၢ်တအိၣ်လ့ၤတူၢ်လ့ၤတီၤဒ်န့ၣ်န့ၣ် တမ့ၢ်တၢ်ဘၣ်ကစၢ်ယွၤအသးသ့လ့ၤတက့ၢ်ဘၣ်. ပမ့ၢ်ကွၢ်က့ၤဝဲဒၣ် ဖဲလၢလံာ်ထါစံးထီၣ်ပတြၢၤအယုၢ် 51 အဆၢဖိ 17 န့ၣ်န့ၣ် ပထံၣ်ဘၣ်က့ၤဝဲဒၣ်လၢ ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီလီၤ. တၢ်သူၣ်ကၢ်သးလီဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်တရီတပါဘၣ်. တၢ်အံၤန့ၣ်န့ၣ် ပထံၣ်ဘၣ်က့ၤဝဲဒၣ် စီၤဒၤဝံးအတၢ်ဃ့ပီၢ်ယၢ်လီၤက့ၤသးလၢကစၢ်ယွၤအမဲာ်ညါ. တနံၤညါအံၤလၢပတၢ်အိၣ်မူပူၤ တဘျီတခီၣ်န့ၣ်န့ၣ် ပဆိကမိၣ်လီၤက့ၤပသးလၢပမ့ၢ်ပှၤသ့ၣ်တဖၣ်လၢ အိၣ်လၢအိၣ်ပှဲၤ လၢသူၣ်လၢသးဘၣ်ဆၣ်သနာ်က့န့ၣ်န့ၣ် ပတၢ်လီၤတူာ်လီၤကာ်သ့ၣ်တဖၣ်ဒုး အိၣ်ဒံးဝဲဒၣ်လီၤ. အိၣ်ဒံးဝဲဒၣ်လီၤ. ဒ်သိးဒီးမဟါကၢၣ် ပမၤလိဘၣ် ပဝဲသရၣ် doctor လုၢ်ဒိၣ်အဝဲအတၢ်ဟ့ၣ်ခီဟ့ၣ်နီၤအဖီခိၣ်န့ၣ်န့ၣ် ပသ့ၣ်ညါဘၣ်က့ၤဝဲဒၣ် ပဝဲလၢပှၤလၢအစူၢ်က့ၤနာ်က့ၤကစၢ် လၢဒိးဆူၣ်ဒိးဘျၢအသးသ့ၣ်တဖၣ်အံၤန့ၣ်န့ၣ် တၢ်လၢပကဘၣ်လူၤပိာ်ထွဲမၤသ့ၣ်တဖၣ်အံၤန့ၣ်န့ၣ် အိၣ်ဒံးဝဲဒၣ်လၢပမူဒါတခီ ကစၢ်ယွၤအမူဒါဒုးမၤဝဲဒၣ်အဂ့ၤကတၢၢ် မၤဝဲဒၣ်လၢပဂီၢ်န့ၣ် လၢလၢပှဲၤပှဲၤလီၤ. ဘၣ်ဆၣ်သနာ်က့န့ၣ်န့ၣ် လၢပကလၢပှဲၤက့ၤလၢကစၢ်ယွၤအတၢ်တိာ်အဂီၢ်ဒ်န့ၣ်န့ၣ် အိၣ်တ့ၢ်ဒၣ်လၢပဝဲပမူပဒါစ့ၢ်ကီးန့ၣ်လီၤ. အဃိဒီးပမ့ၢ်ကွၢ်က့ၤ လၢ လံာ် ကစၢ်ယွၤအကလုၢ်ကထါပူၤန့ၣ်န့ၣ် ပကထံၣ်ဘၣ်က့ၤဝဲဒၣ် ဖိလၢအလီၤမၢ်, ဘၣ်မနုၤအဃိပတဲလဲၣ်န့ၣ်န့ၣ် တနံၤညါအံၤ တၢ်ပီၢ်ယၢ်လီၤက့ၤသး ကစၢ်ယွၤဘၣ်အသးအသိးဒီး လၢဟီၣ်ခိၣ်မဲာ်ဖံးခိၣ်အံၤဒၣ်က့န့ၣ်န့ၣ် မိၢ်ပၢ်သ့ၣ်တဖၣ် လၢဖိလၢအသံတုၤကီၢ်ဒၣ်လဲာ်နာ်က့န့ၣ်န့ၣ် အိၣ်ဒီးတၢ်အဲၣ် အိၣ်ဒီးတၢ်သူၣ်အိၣ်သးအိၣ် ဖဲလၢအဝဲသ့ၣ်အိၣ်ဒီးတၢ်ပီၢ်ယၢ်လီၤက့ၤသးအခါန့ၣ်လီၤ. ဒ်န့ၣ်အသိး ပထံၣ်ဘၣ်က့ၤဝဲဒၣ် ဖိသဒါအတၢ်အိၣ်မူစ့ၢ်ကီး လၢအဝဲအလုၢ်ဘၣ်အသးမၤဘၣ်အတၢ် ဘၣ်ဆၣ်သနာ်က့န့ၣ်န့ၣ် ဖဲလၢသ့ၣ်ညါလီၤက့ၤအသးလၢ အလဲၤကမၣ်က့ၤကမၣ်ကျဲလံ, ဟဲက့ၤလၢအပၢ်အိၣ်လၢတၢ်ပီၢ်ယၢ်လီၤက့ၤအသးအဆၢကတီၢ်ဒၣ်လဲာ်န့ၣ်န့ၣ် ကစၢ် ပသ့ၣ်ညါဘၣ်လၢပၢ်တဂၤအံၤန့ၣ်န့ၣ် တူၢ်လိာ်ခီၣ်ဆၢအီၤ ဂ့ၤဂ့ၤဘၣ်ဘၣ်, တမ့ၢ်ဒ်အဝဲအတၢ်တိာ် ဒီးတမ့ၢ်ဒ်အဝဲအတၢ်ဆိကမိၣ်ဒ်ကုၢ်တဂၤအသိးဘၣ်. မ့မ့ၢ်တခီ ဒ်ဖိတံၢ်နီၢ်တဂၤအသိးန့ၣ်ဒီး ကစၢ်ယွၤ ဒီးပတဲဝဲဒၣ်လၢပၢ်တဂၤအံၤန့ၣ်န့ၣ် တူၢ်လိာ်ဝဲအီၤ လၢလၢပှဲၤပှဲၤန့ၣ် ပထံၣ်ဘၣ်ဝဲဒၣ်လီၤ. ပမ့ၢ်ကွၢ်က့ၤဝဲဒၣ် လံာ်ခံပ့းတရူးအဆၢဒိၣ် 3 အဆၢဖိ 9 န့ၣ်န့ၣ် ပထံၣ်ဘၣ်က့ၤဝဲဒၣ် ကစၢ်တမၤယံာ်မၤနီၢ်တၢ်လၢအစံးပာ်အဂ့ၢ်အကျိၤဒ်ပှၤကညီတနီၤနီၤ ပာ်တၢ်မၤယံာ်မၤနီၢ်အသိးဘၣ်. မ့မ့ၢ်အဝံသးစူၤသုဃဲးဃဲးလီၤ. အဂ့ၢ်ဒ်အံၤ, တဘၣ်ဘၣ်အသးလၢပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့ၢ်လၢပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤသးလီၤ. ကစၢ်ယွၤဒုး အသးတတုၤလၢပကဟးဂူာ်ဟးဂီၤခဲလၢာ်ဘၣ်. တနံၤညါအံၤ တၢ်ဆၢကတီၢ်လၢကစၢ်ယွၤအဂီၢ်ဒုးန့ၣ်န့ၣ် ပမ့ၢ်တဲဝဲဒၣ်ဒ်ပဝဲ ပှၤဟီၣ်ခိၣ်ဖိနၢ်ပၢၢ်အသိးန့ၣ်ဒီး ကစၢ်ယွၤမ့ၢ်အဲၣ်ဒိး ကစၢ်ခရံာ်မ့ၢ်အဲၣ်ဒိးဟဲက့ၤခံဘျီတဘျီန့ၣ်န့ၣ် ဟဲက့ၤသ့လီၤ. ဘၣ်မနုၤအဃိသတးလဲၣ်. ပမ့ၢ်ကွၢ်က့ၤတနံၤညါအံၤလၢကစၢ်ခရံာ်ကဟဲက့ၤအဂီၢ်ခံဘျီတဘျီအံၤန့ၣ်န့ၣ် ပတလၢတပှဲၤဒံးဘၣ်သ့ၣ်တဖၣ်အိၣ်ဝဲဒၣ်အါမးအဃိန့ၣ်ဒီး တနံၤညါအံၤကစၢ်ကွၢ်တၢ်လၢပဂီၢ်, ကစၢ်ကွၢ်တၢ်လၢပဂီၢ်လီၤ. မ့ၢ်ဟဲက့ၤဘၣ်ဖုးအခဲအံၤန့ၣ်ဒုးန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢ အကတုၤဆူတၢ်ဟးဂူာ်ဟးဂီၤန့ၣ်န့ၣ် ပသမၢအလီၢ်တအိၣ်ဘၣ်လီၤ. တနံၤညါအံၤ ကစၢ်အကလုၢ်ကထါတဲဝဲဒၣ် ဘၣ်အသးလၢ ပှၤကတုၤလၢတၢ်ဟးဂူာ်ဟးဂီၤနီတဂၤဘၣ်. မ့မ့ၢ်ပှၤခဲလၢာ်ကန့ၢ်ဘၣ်တၢ်ပီၢ်ယၢ်လီၤက့ၤသးအဂီၢ်န့ၣ်လီၤ. အဃိဒီးလၢပတၢ်အိၣ်မူပူၤ ပကမ့ၢ်ပှၤသ့ၣ်တဖၣ်လၢအအိၣ်ဒီးတၢ်ပီၢ်ယၢ်လီၤက့ၤသးနီၢ်နီၢ် ဒ်ပမ့ၢ်ကွၢ်က့ၤဝဲဒၣ်စီၤပ့းတရူး သမၢဘၣ်ကစၢ်ခရံာ်ဘၣ်ဆၣ်သနာ်က့န့ၣ်န့ၣ် တုၤထံၣ်လီၤက့ၤ အတၢ်လီၤတူာ်လီၤကာ်ဒီးအိၣ်ဒီးတၢ်ပီၢ်ယၢ်လီၤက့ၤသးဒီးတၢ်ညိကွံာ်သးဒီးပိာ်က့ၤကစၢ်ခရံာ်အခံ တုၤတၢ်လၢတၢ်ပှဲၤဒ်မၤထူရၤအသိးန့ၣ်ဒီး ပမ့ၢ်ကွၢ်က့ၤဝဲဒၣ်စီၤပီလူးအတၢ်အိၣ်မူစ့ၢ်ကီးနာ်က့န့ၣ်န့ၣ် မ့ၢ်ပှၤတဂၤလၢ အမၤနၢၤမၤဃၣ်ပှၤလၢအစူၢ်က့ၤနာ်က့ၤ ခရံာ်သ့ၣ်တဖၣ်ဘၣ်ဆၣ်နာ်က့န့ၣ် တုၤလၢအဒိးန့ၢ်ဘၣ်က့ၤ တၢ်ပီၢ်ယၢ်လီၤက့ၤသးနီၢ်နီၢ်အဆၢကတီၢ်န့ၣ်န့ၣ် ကဲထီၣ်ဘၣ်က့ၤဝဲဒၣ်ဝံ ပမ့ၢ်ကွၢ်က့ၤဝဲဒၣ်လၢလံာ်စီဆှံပူၤန့ၣ်န့ၣ် စီၤပီလူးဘၣ်ပာ်ဖျါထီၣ်ဝဲဒၣ်ဒ် တမန်တော်ရှင်ပေါလု အဃိန့ၣ်ဒီးန့ၣ်န့ၣ် ပထံၣ်ဘၣ်က့ၤဝဲဒၣ် တၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ် အိၣ်စ့ၢ်ကီးဒီး တၢ်ဆီတလဲအစၢသ့ၣ်တဖၣ်လၢအဖျါလၢအတၢ်အိၣ်မူသကဲးပဝးသ့ၣ်တဖၣ်န့ၣ်န့ၣ် ပထံၣ်ဘၣ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး တနံၤညါအံၤ လၢတၢ်ဟ့ၣ်ခီဟ့ၣ်နီၤလၢကစၢ်အကလုၢ်ကထါ သးလၢအဘၣ်ယွၤအသးန့ၣ်န့ၣ် ကဘၣ်မ့ၢ်ဝဲဒၣ်သးလၢအိၣ်ဒီးတၢ်ဆီၣ်လီၤအသး ဒီးတၢ်သးတီဒီးယွၤ, သးလၢအအိၣ်ဒီးတၢ်အဲၣ် တၢ်သးကဆှီ, သးလၢအအိၣ်ဒီးတၢ်သူၣ်အိၣ်သးအိၣ်, ဒီးသးလၢအအိၣ်ဒီးတၢ်ပီၢ်ယၢ်လီၤက့ၤသးသ့ၣ်တဖၣ်စ့ၢ်ကီးန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပှၤကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.